အိၣ်ဆူၣ်လၢကီ ဒီပုၢ်ဝဲၢ်ယဲၢ်ပှၤကလုာ် ကညီဖိကညီစီၤ အိၣ်တၢ်လီၢ်ကိးကၠိၣ်ဒဲးကိးပူၤဒဲး အိၣ်သကုၤဆးဒးအံၤ အိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢ အိၣ်လၢထံချၢကီၢ်ချၢ အိၣ်ဝးဝးဟီၣ်ခိၣ်ခိၣ်အံၤ တူၢ်လိာ်သးဒီးယၤ သုးက့နွံဖိသၣ်ဖၣ်အကီၢ်ရ့ၣ် ရိၣ်ဘျဲၣ်ကီၢ်ဆၣ် ခီတီတၢ်ပၢပီတီၢ်သဝီပီတီၢ်ဖိသၣ်တၢ်ကကုာ်န့ၣ် မ့ၢ်ဝဲဒၣ်ယၤလီၤ. Okay ဒီပုၢ်ဝဲၢ် ယတၢ်ဂီၤမူ EP တ EP န့ၣ် ယအဲၣ်ဒိးပာ်ဖျါထီၣ်ဘၣ်သး ယတၢ်ပဲာ်ထံနီၤဖးနီတစဲးဖိ တၢ်ပဲာ်ထံနီၤဖးလၢယကပာ်ဖျါထီၣ်အံၤန့ၣ် မ့ၢ်အဘၣ်မ့ၢ်အကမၣ်ဒီး ယတသ့ၣ်ညါဘၣ်. ခီဖျိသးလၢယတသ့ၣ်ညါအဘၣ်အကမၣ်ဘၣ်အဃိန့ၣ် ယဘၣ်ပာ်ဖျါထီၣ် ဒုးသ့ၣ်ညါဝဲဒၣ်ဒီပုၢ်ဝဲၢ်အါဒံအါဂၤန့ၣ်လီၤ. ဒီးတဂၤအံၤတဂၤအံၤ မ့ၢ်ဟဲထီၣ်ဒီးကနၣ်ဘၣ်ဖုး ယတၢ်ဂီၤမူ EP တ EP န့ၣ် နသုပဲာ်ထံနီၤဖးကွၢ် ဒီးတၢ်လၢယပာ်ဖျါထီၣ်ယတၢ်ပဲာ်ထံနီၤဖးသ့ၣ်မတၤတဖၣ်အံၤန့ၣ် မ့ၢ်အဘၣ်ဧါ မ့ၢ်အတဘၣ်ဘၣ်ဃီဧါ မ့ၢ်အကြၢးဧါ မ့ၢ်တကြၢးဘၣ်ဃီဧါ မ့ၢ်တကြၢးဘၣ်န့ၣ်ဒီး ဟဲတဲယၤ ယကဘှီဘၣ်ထီၣ်ယသး မ့ၢ်အကြၢး အကြၢးန့ၣ်ဒ်လဲၣ်ခီလဲၣ်ဒီး ဟဲပာ်ဖျါထီၣ်န့ၣ်လၢ တၢ်ကွဲးလံာ်လၢတၢ်ဂီၤမူအဖီလာ်န့ၣ် ဒ်သိးလၢယကသ့ၣ်ညါဘၣ်န့ၣ်မ့ၢ်နီၤ အဝဲကြၢးန့ၣ်ကြၢးယၤလဲၣ်ခီလဲၣ် လၢအတကြၢးဘၣ်န့ၣ် အတကြၢးဘၣ်ယၤလဲၣ်ခီလဲၣ် ယကဘၣ်ဘှီဂ့ၤထီၣ်ယနီၢ်ကစၢ်သးန့ၣ် မ့ၢ်ယကဘၣ်ဘှီဒ်လဲၣ်ခီလဲၣ်. Okay တၢ်လၢယကပာ်ဖျါထီၣ်လၢကဒုးသ့ၣ်ညါကဒုးနၢ်ဟူန့ၣ်နသုအခါအံၤန့ၣ် အဝဲဘၣ်ထွဲဘၣ်ဃးဝဲလီၤတဂၤဒီး ဒီပုၢ်ဝဲၢ်ဟ့ပံၣ်ဖိအတၢ်တအိၣ်လၢၤဘၣ်အလီၢ်ခံ အံၤန့ၣ် ယထံၣ်ဝဲဒၣ်ပာ်ဖျါထီၣ်ဝဲဒၣ်ဒီပုၢ်ဝဲၢ်ဟ့ပံၣ်ဖိအတၢ်ဂီၤဂၢၢ်တဘ့ၣ်တဘ့ၣ်မ့ၢ် အတၢ်ဂီၤမူဂီၢ်တမံၤ လၢတၢ်ဂီၤဖီလာ်န့ၣ် အိၣ်ဒီးဝဲဟဲကွဲးလံာ်တၢ်ဖီလာ်န့ၣ် ပာ်ဖျါထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိအါအါဂီၢ်ဂီၢ်လီၤ. လၢပပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိသ့ၣ်မတၤတဖၣ်န့ၣ် ဒီးပမ့ၢ်ကွၢ်ထံကွၢ်ဆးကဒါဒီး ပှၤတကျါန့ၣ် တဟ့ပံၣ်ဖိန့ၣ် အဘူးဘၣ်တံၤဘၣ်သးဟ့ယၤလီၤလီၤ. ဒီးပှၤတကျါန့ၣ် တဟ့ပံၣ်ဖိန့ၣ် မ့ၢ်အကဲဟံၣ်ဖိဃီဖိဃီဧါ. မ့တမ့ၢ်ဒီး ပှၤတကျါန့ၣ် တဟ့ပံၣ်ဖိန့ၣ် မ့ၢ်အကဲဒီမုၣ်ဒီခွါဒီး အကဲဒီပုၢ်ဒီဝဲၢ်ကဲန့ၣ်ဃီဧါ. ဒီးမ့တမ့ၢ်ဘၣ်ခီဒီး ကဲဝဲဒၣ်ဟ့ပံၣ်ဖိအဖိအမါဃီဧါ. ဟ့ပံၣ်ဖိအဖိအမါဒီး တအိၣ်တဘၢဘၢန့ၣ်ညါဘၣ် ကအိၣ်ဒီးတဂၤလီၤ. တပာ်ဖျါထီၣ်ဒုးဒီဒူၣ်ဒီထၢညါဒီး အဃိန့ၣ် ယအဲၣ်ဒိးပဲာ်ထံနီၤဖးဘၣ်သး ပှၤလၢပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိသ့ၣ်မတၤတဖၣ်န့ၣ် ကနီၤနီၤန့ၣ် ပတသ့ၣ်ညါ ယဲယတသ့ၣ်ညါဝဲသ့ၣ်ပှၤတဂၤ ယလဲၤပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိဝံၤလီၤ. အဃိန့ၣ် ယၤနာ်ကဲသ့ၣ်လၢဒီပုၢ်ဝဲၢ်ဟ့ပံၣ်ဖိတအိၣ်လၢၤဘၣ်အလီၢ်ခံန့ၣ် ယသ့ၣ်နာ်ကဲသ့ၣ် ယသူၣ်ဘၣ်ဒိသးဘၣ်ဒိက့လီၤ. ယသူၣ်ဘၣ်ဒိသးဘၣ်ဒိအဂ့ၢ်အကျိၤဒ်လဲၣ် တၢ်မဲာ်သးဘၣ်မနုၤဃိလၢယသူၣ်ဘၣ်ဒိသးကဘၣ်ဘၣ်ဒိန့ၣ်လဲၣ် ယကပာ်ဖျါန့ၢ်သု. တချုးလၢယကပာ်ဖျါဒံးဘၣ်န့ၣ် ယကပာ်ဖျါထီၣ်ဆိ ယကတၢ်ပဲာ်ထံနီၤဖးနီတစဲးဖိ. တၢ်ပဲာ်ထံနီၤဖးလၢယကပာ်ဖျါထီၣ်ခါနံၣ်န့ၣ် နီၣ်ဂံၢ်တၢထံၣ်န့ၣ် ဘၣ်ဆဲးသးဒီး တၢ်ပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိ. ပှၤလၢပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိသ့ၣ်မတၤတဖၣ်န့ၣ် မ့ၢ်လၢယတဂၤတၢ်ပဲာ်ထံနီၤဖးန့ၣ် ပှၤတကျါန့ၣ် တဟ့ပံၣ်ဖိန့ၣ် ကဘၣ်ကဲဝဲဒၣ်ဒီဆွေဒီမျိုး ကဘၣ်ကဲဝဲဒၣ်ဟံၣ်ဖိဃီဖိ မ့ၢ်ဝဲဒၣ် ကဘၣ်ကဲဒၣ်ဟံၣ်ဖိအဖိအမါ မ့တမ့ၢ်ဘၣ်ဒီးအမိၢ်အပၢ် မ့တမ့ၢ်ဘၣ်ဒီးအပုၢ်အဝဲၢ် အတမုၣ်တခွါ ဘူးဘၣ်တံၢ်ဘၣ်သ့ၣ်မတၤတကျါန့ၣ် ပာ်ဖျါထီၣ်ဝဲဒၣ်တၢ်သူၣ်တမုာ်တၢ်သးတမုာ် တၢ်သူၣ်ဘၣ်ဒိသးဘၣ်ဒိလၢဒီပုၢ်ဝဲၢ်ဟ့ပံၣ်ဖိတဖျါဆံးမဲာ်လၢနီၢ်ကစၢ်တဆိကမိၣ်တနီတမံၤတၢ်ဟဲကဲထီၣ်သးတအီအံၤ တၢတထံၣ်န့ၣ် မ့မ့ၢ်လၢခံထံၣ်တထံၣ်အီၤန့ၣ် ပှၤလၢအပာ်ဖျါထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိသ့ၣ်မတၤတဖၣ်န့ၣ် ပှၤတကျါတဟ့ပံၣ်ဖိန့ၣ် အသုဘူးဘၣ်တံၢ်ဘၣ်သးဒ်လဲၣ်. အတဘူးဘၣ်တံၢ်ဘၣ်သးနီတမံၤဘၣ်ဒီပုၢ်ဝဲၢ်. အသုတဘူးဘၣ်တံၢ်ဘၣ်လိာ်သးဘၣ်န့ၣ် ဘၣ်မနုၤအဃိလၢအသုကဘၣ်ပာ်ဖျါထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိန့ၣ်လဲၣ်. တၢ်လၢပှၤတကျါန့ၣ် အသုပာ်ဖျါထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢဒီပုၢ်ဝဲၢ်ဟ့ပံၣ်ဖိတအိၣ်လၢၤဘၣ်အလီၢ်ခံန့ၣ် ခီဖျိသးလၢပှၤတကျါန့ၣ် တဟ့ပံၣ်ဖိန့ၣ် ပှၤတကျါအံၤ အဝဲကဲန့ၢ်ဝဲဒၣ်ဟ့ပံၣ်ဖိအခ့အပှၤ အခ့အပှၤယါလီၤလီၤ. အခ့အပှၤဝဲဒၣ်လၢဟ့ပံၣ်ဖိန့ၣ် ကဲပှၤသးဝံၣ်တၢ်ဖိ, ဟ့ပံၣ်ဖိကဲပှၤသးဝံၣ်တၢ်ဖိ ပှၤတကျါအံၤကဲဝဲဒၣ် ဟ့ပံၣ်ဖိအခ့အပှၤ ဒီးလၢတဖျါဆံးမဲာ်တၢ်ဟဲကဲသးလၢဟ့ပံၣ်ဖိတၢ်ပာ်သူၣ်ပာ်သးတအိၣ်နီတမံၤမံၤဘၣ်အံၤန့ၣ်ဒီး လၢအခ့အပှၤသ့ၣ်မတၤတဖၣ်သ့ၣ်ညါဝဲဒၣ်ထံၣ်အီၤန့ၣ်ဒီး ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်တမုာ်သးတမုာ် ဒီးပာ်ဖျါထီၣ်ဝဲဒၣ်သ့ၣ်မတၤတဖၣ်န့ၣ် မ့မ့ၢ်လၢသၢထံၣ်တထံၣ်အီၤန့ၣ် တၢ်လၢပာ်ဖျါထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိန့ၣ် ခီပညီလၢဟ့ပံၣ်ဖိတဝၤပာ်ဖျါထီၣ်တၢ်ဖိသ့ၣ်မတၤတဖၣ်န့ၣ် ကဲဝဲဒၣ်ကညီမိၢ်ဖိဒ်သိးသိး ဟ့ပံၣ်ဖိဒီးကဲဝဲဒၣ်ကညီမိၢ်ဖိ ဒီးကဲဝဲဒၣ်ကညီဖိတဂၤလၢအသူၣ်အသးကံၢ်ပူၤန့ၣ် လၢအပှၤကလုာ်န့ၣ်အိၣ်အဃိန့ၣ်ဒီး လၢပဝဲဒၣ်ပကဲကညီမိၢ်ဖိဒ်သိး တၢ်လၢပကဲကညီဖိအံၤ ပဘၣ်လိာ်သးခံမ့ၢ်ချုး တၢ်မ့ၢ်ဟဲကဲသးတမံၤမံၤဒီး ပကဘၣ်သ့ၣ်ညါနၢ်ဟူပိာ်ထွဲခံ ဒီးပကဘၣ်မၤစၢၤလိာ်သး ပကဘၣ်ဘှီဆှဲစၢၤလိာ်သး တၢ်မ့ၢ်ဟဲကဲသးတမံၤမံၤ ခီဖျိသးလၢပကဲကညီဖိပဒီပုၢ်ဝဲၢ်ဒ်သိးသိးအဃိန့ၣ်ဒီး ပာ်ဖျါထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢဟ့ပံၣ်ဖိ အနီၢ်ကစၢ်တၢ်ဆိကမိၣ်ဆိကမးတအိၣ်နီတမံၤဘၣ် တဖျါဆံးမဲာ်လၢဟဲကဲသး ဒီးအီၤအံၤန့ၣ် လီၢ်ခံကတၢၢ်တထံၣ်လၢ ယကပာ်ဖျါထီၣ်ဝဲဒၣ် တၢ်သူၣ်ဘၣ်ဒိသးဘၣ်ဒိန့ၣ် မ့ၢ်ဝဲဒၣ်ယၤလီၤ. ယသူၣ်ဘၣ်ဒိသးဘၣ်ဒိက့လီၤလၢ ဒီပုၢ်ဝဲၢ်ဟ့ပံၣ်ဖိတအိၣ်လၢၤဘၣ်အလီၢ်ခံန့ၣ် ဒီပုၢ်ဝဲၢ်ဟ့ပံၣ်ဖိတအိၣ်လၢၤဘၣ်အလီၢ်ခံန့ၣ် ဘၣ်မနုၤအဃိလၢယသူၣ်ဘၣ်ဒိသးဘၣ်ဒိန့ၣ်လဲၣ်. ဒီးဟ့ပံၣ်ဖိတယၤန့ၣ် မ့ၢ်အကဲပှၤဘိးဘၣ်တ့ဘၣ်လိာ်သးဒ်လဲၣ်ဃီလဲၣ်. အကဲတမုၣ်တခွါဧါ, မ့ၢ်အကဲဖိဒိၣ်ကၠဲၣ်လံဧါ, မ့ၢ်အကဲတံတံယါယါဧါ, မ့ၢ်အကဲဟံၣ်ဖိဃီဖိဧါ, မ့ၢ်အကဲယၤလဲၣ်ဃီလဲၣ်. ဟ့ပံၣ်ဖိတယၤန့ၣ် တဘၣ်ဃးတဘၣ်ထွဲသးနီတမံၤမံၤဘၣ်. ဘၣ်မနုၤအဃိလၢယကဘၣ်ပာ်ဖျါထီၣ်ဝဲဒၣ်ယတၢ်သူၣ်ဘၣ်ဒိသးဘၣ်ဒိန့ၣ် တၢ်လၢယပာ်ဖျါထီၣ်ဝဲဒၣ်ယတၢ်သူၣ်ဘၣ်ဒိသးဘၣ်ဒိအံၤ ဒီပုၢ်ဝဲၢ်သ့ၣ် ခီဖျိသးလၢဒီပုၢ်ဝဲၢ်ဟ့ပံၣ်ဖိန့ၣ် အဝဲကဲဝဲဒၣ်ကညီမိၢ်ဖိတဂၤလၢ အသူၣ်အသးကံၢ်ပူၤန့ၣ် အိၣ်ဝဲဒၣ်ဒီးအပှၤကလုာ်အဂီၢ်အဃိ ဒ်သိးသိးယၤန့ၣ်ဒီး လၢတဖျါဆံးမဲာ်တၢ်ဟဲကဲထီၣ်သးတအီအံၤန့ၣ် ကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢယဂီၢ် ဖးဒိၣ်တလိၣ်န့ၣ်လီၤ. တၢ်လၢယသူၣ်ဘၣ်ဒိသးဘၣ်ဒိန့ၣ် မ့ၢ်ဝဲဒၣ်ဒီပုၢ်ဝဲၢ်ဟ့ၣ်ပံၣ်ဖိန့ၣ် အဝဲကဲကညီမိၢ်ဖိလၢအဲၣ်လီၤအပှၤကလုာ်, ယဝဲဒၣ်ယကဲကညီမိၢ်ဖိတဂၤလၢယအဲၣ်လီၤယပှၤကလုာ်အဃိန့ၣ်ဒီး ပအဲၣ်လီၤပပှၤကလုာ် မ့ၢ်မၤသးတၢ်မ့ၢ်ကဲသးတမံၤမံၤတလၢ်လၢ်ဒီး မ့ၢ်ဘၣ်ဒိဘၣ်ထံးမ့ၢ်ဆူးမ့ၢ်ဆါဒီး ကဲထီၣ်တၢ်သူၣ်တမုာ်တၢ်သးတမုာ်ဘၣ်လၢပအဂီၢ်ဖးဒိၣ်န့ၣ်လီၤ. Okay, မ့ၢ်ကန့ၣ် ယကပဲာ်ထံနီၤဖးကွၢ်လၢ ဟ့ၣ်ပံၣ်ဖိလၢအဝဲအိၣ်လၢထံကျါအခါလၢ အဝဲမၤထီၣ်ခိၣ်တနံၣ်လၢၤဘၣ်န့ၣ် အံၤတၢ်ခါအံၤဒီး နသုကနၣ်မ့ၢ်မုာ်ဒီးကနၣ်, ကနၣ်မ့ၢ်တမုာ်ဒီး တလိၣ်ကနၣ်လၢၤဘၣ်သ့ၣ်ကဲလီၤ. တၢ်တခါန့ၣ် ဆိကမိၣ်နသုကထံၣ်ဘၣ်ဒီး တၢ်ဂီၤမူတၢ်ဂီၤတၢ်ဖီၣ်သ့ၣ်မတၤတဖၣ်န့ၣ်လၢလံ. တၢ်မ့ၢ်သးလၢ ယအဲၣ်ဒိးပဲာ်ထံနီၤဖးဘၣ်သးတကဲးဝဲဒ်သိးလၢ ယဆၢယမဲာ်သၣ်ချံအဂ့ၢ် ကွၢ်ကၠိဝဲဒၣ်ဖျါန့ၣ် ကကအံၤ ပကနၢ်ဟူဘၣ်ဝဲဒၣ်ကနီၤကနီၤန့ၣ်နီၤ အသုတဲဝဲဒၣ်လၢတၢ်လီၢ်တခါန့ၣ် အိၣ်ဒီးအကစၢ်, ကနီၤကနီၤန့ၣ် တဲဝဲဒၣ်လၢအလီၤဘၣ်, နမ့ၢ်ကနၣ်ဟီဒီး အဘၣ်လဲၤလဲၤယလီၤ. ပကဲထီၣ်ပှၤကညီန့ၣ် ဝဲဒၣ်တၢ်လၢပဟဲအိၣ်ဖျဲၣ်ထီၣ်ဘျီ လီၢ်ခံကတၢၢ်န့ၣ် ပကဘၣ်က့ၤလီၤ ကိးဂၤဒဲးလီၤ. တၢ်မ့ၢ်သး ဒီးအိၣ်ဝဲဒၣ်လၢပတၢ်ပလီၢ်သူၣ်ပလီၢ်သး ဒီးအိၣ်ဝဲဒၣ်လၢခ့ခါသ့ၣ်မတၤတဖၣ်န့ၣ် အအိၣ်, ဒီးပကခါထီၣ်ခီၣ် ပကပိာ်ထီၣ်ကျဲတဘိန့ၣ် ဖဲလဲၣ်တနံၤလဲၣ်န့ၣ် ပှၤတဂၤမးတသ့ၣ်ညါလိာ်သးဘၣ်. အဃိန့ၣ် ဒီပုၢ်ဝဲၢ်ဟ့ၣ်ပံၣ်ဖိသ့ၣ် အနီၢ်ကစၢ်မ့ၢ်သ့ၣ်ညါလိာ်သး အဝဲလဲၤယိၤညၣ်ဖဲဖဲန့ၣ်ဒီး တၢ်အိၣ်မူန့ၣ် ကဘၣ်ကတၢၢ်က့ၤဖဲဖဲန့ၣ်လီၤဒီး သုဆိကမိၣ်ဝဲဒၣ် အဝဲဒၣ် ဒီပုၢ်ဝဲၢ်ဟ့ၣ်ပံၣ်ဖိန့ၣ် အကလဲၤဧါ, ဒီပုၢ်ဝဲၢ်ဟ့ၣ်ပံၣ်ဖိန့ၣ် အတလဲၤဘၣ်. Okay, တၢ်လၢပှၤတဲဝဲဒၣ်အလီၤဘၣ်တဘျီန့ၣ် တၢ်လၢတၢ်ဟဲကဲသးလၢနတဲတမံၤတမံၤသ့ၣ်တတဲသ့လီၤ. လၢကနီၤနီၤဒီးတဲဝဲဒၣ်လၢတၢ်တဖၣ်န့ၣ် အအိၣ်ဒီးအကစၢ်, အမ့ၢ်ယလီၤဝဲန့ၣ်သ့ၣ် အဘၣ်အတဘၣ်မ့ၢ်ဘၣ်, ဘၣ်တၢ်ခဲလၢာ်ခဲဆ့န့ၣ် အအိၣ်ဒီးအကစၢ်လီၤ. ဒ့ၣ်ဖိညၣ်ဖိထံဖိနိဖိသ့ၣ်ဖိဟီၣ်ဖိကစၢၢ်ကလိမတၤဒ်လဲၣ် အိၣ်ဒီးအကစၢ်လဲၤလဲၤလီၤ. နမ့ၢ်ဒွးလၢအိၣ်ဒီးအကစၢ်ယဲယဲန့ၣ် နာ်က့သ့ၣ်အဝဲန့ၣ် အဝဲကဲတၢ်အီၣ်တၢ်အီမး, အဝဲကဲဖီခိၣ်ဖိတၢ်အီၣ်တၢ်အီဒ့ၣ်ဖိညၣ်ဖိ, အဝဲကဲတၢ်အီၣ်တၢ်အီဒီးနကအီဒီးနကဘၣ်ဟးဃုအီၤ မ့ၢ်ဧါ. နကအီလီၤနတဟးဃုအီၤဒီး နကအီမ့ၤလီၤနဖၢလီၤဘဲလံ, ဒီးနကက့ၤလီၤလၢဖၣ်ကပူၤထံး နကတီၢ်သီၣ်တပၢၤခိၣ်တီတီတီ ဒ့ၣ်ဖိညၣ်ဖိဟဲဖုလီၤတီတီတီ ဒ့ၣ်ဖိညၣ်ဖိဟဲဖုလီၤတီတီတီ ဒ့ၣ်ဖိညၣ်ဖိဟဲဖုလီၤဒီး နသုဆိကမိၣ်ဝဲဒ့ၣ်ဖိညၣ်ဖိကဲဖုလီၤလၢတပၢၤဖိန့ၣ် တဲဖုလီၤဘၣ်နီၤ, တဲဖုလီၤဘၣ်ဒီးပကအီၣ်ဘၣ်ယဲလီၤ, ပတအီၣ်ဘၣ်ဘၣ်. အဃိန့ၣ် ဒ်သိးလၢပကအီၣ်ဘၣ်န့ၣ် ပကဘၣ်ဟးဃုအီၤတမ့ၢ်ဧါ, ပကဘၣ်ဟးဃုအီၤလီၤ. ဒီးပဟးဃုအီၤလၢတၢ်လုၢ်လီၤအီၣ်သးသမူအကျဲန့ၣ် မ့ၢ်တၢ်ကဟဲမၤထီၣ်သးတပၢၤဒ်လဲၣ် ပတသ့ၣ်ညါဘၣ်, တၢ်ကီတၢ်ခဲကဟဲအိၣ်ဒီးဒ်လဲၣ်ခီလဲၣ်န့ၣ် ပတထံၣ်ကၠိနီတဂၤဘၣ်. အဃိန့ၣ်ဒီး လၢအဝဲလဲၤဃုအီၣ်ညၣ် လၢအဝဲယူၤလီၤထံကျါန့ၣ် ပှၤတဂၤလၢအယူၤလီၤထံကျါန့ၣ် အနီၢ်ကစၢ်န့ၣ် အဝဲသ့ၣ်ညါသးလံ, ယသးဘိအံၤအိၣ်တီၢ်ပှဲၤပှဲၤအံၤ, တယသးဘိအိၣ်တီၢ် ယကလံၤအိၣ်တီၢ် ဒီးလၢယကဘၣ်ယူၤအီၣ်တၢ်ဖီခိၣ်န့ၣ် ဘၣ်ပိာ်လီၤ. တယယူၤထီၣ်တုၤဝဲဖဲန့ၣ်ဒီး တယကိးကသါထီၣ်က့ၤန့ၣ် အဝဲန့ၣ် အဝဲဘၣ်လီၤ. နာ်က့သ့ၣ် တၢ်ကီတၢ်ခဲ ဟဲအိၣ်ထီၣ်ဒီးဒီပုၢ်ဝဲၢ်ဟ့ၣ်ပံၣ်ဖိတမံၤလၢ အအိၣ်ဝဲဒၣ်ဒီး ကိးဝဲဒၣ်မနုၤလဲၣ် ဖးကဆံးဧါ တၢ်တဖၣ်န့ၣ် တၢ်တဖၣ်န့ၣ် အတီၢ်မးရၣ်ဧၢ, တၢ်တဖၣ်န့ၣ် အဝဲနမၤကျီ နဖီယၢ်ကျီမိၢ်ကွံာ်မိၢ်ကွၢ် အဝဲတယာ်ဘၣ်တၢ်တကျါန့ၣ် အအိၣ်ထံၣ်န့ၣ် ပှဲၤပှဲၤကမၣ်ဝံၤတဖျၢၣ်န့ၣ်. အဃိန့ၣ်ဒီး တၢ်လၢတၢ်တဖၣ်န့ၣ် အဂံၢ်န့ၣ် တစဲးသးတုၤလၢထံကျါဘၣ်. တၢ်တကျါန့ၣ် အဝဲအိၣ်လၢထံဖံးခိၣ်လီၤ, အအိၣ်လၢထံဖံးခိၣ်လီၤ. အဂံၢ်စဲးလီၤသးတုၤလၢထံကျါဘၣ်. အဂံၢ်စဲးလီၤသးတုၤလၢထံကျါဘၣ်န့ၣ် အခီပညီန့ၣ် အဝဲအိၣ်ဝဲဒၣ်လၢထံဖီခိၣ်န့ၣ် ထံမ့ၢ်ဟူးလၢန့ၣ်ဒီး ထံမ့ၢ်ယိၤဝဲဒၣ်န့ၣ် လဲၤလၢန့ၣ် ထံမ့ၢ်ဖဲဖီလၢန့ၣ်ဒီး အဝဲလဲၤလၢန့ၣ်. အဃိန့ၣ် တၢ်လၢပယူၤလီၤထံလၢထံကျါဘၣ်န့ၣ် ခီပညီထံဟူးလီၤ. ထံဟူးဒီး အဝဲဒၣ်တၢ်တကျါန့ၣ် အဝဲပဲပီဝဲ အဝဲခီလဲၤဝဲလီၤ ယဝဲလဲၤသုးဝဲသးတကဲးကဲး တကလဲၤသုးဝဲသး တကမၣ်တဖျၢၣ်န့ၣ် အိၣ်ယဲထးသုးဝဲသးတကဲးယဲန့ၣ်. အဃိန့ၣ်ဒီး ဒီပုၢ်ဝဲၢ်ဟ့ၣ်ပံၣ်ဖိန့ၣ် အယူၤလီၤထံန့ၣ် ကစၢ်သ့ၣ်ညါသးလံ ယကလံၤလၢယကိးကသါအံၤန့ၣ် အကကတၢၢ်လီၤ. ကကတၢၢ်လၢန့ၣ် အဝဲကရီန့ၣ်ဟဲက့ၤထီၣ် လၢကရီဟဲက့ၤထီၣ်န့ၣ်ဒီး ကဘၣ်သဂၢၢ်ဝဲလိာ်သးဒီး တၢ်သ့ၣ်မတၤတဖၣ်န့ၣ် တနီၣ်သ့ၣ်မတၤတဖၣ် ပကိးလၢနီၣ် ကဘၣ်သဂၢၢ်ဝဲလိာ်သးဒီးနီၣ်သ့ၣ်မတၤတဖၣ် လၢဘၣ်သဂၢၢ်သးတနီၣ်တကျါန့ၣ် နကမၤယဲလီၤ. လၢန့ၣ်ဃီနကိးသါ နသးဘိကကတၢၢ်ဒီး နကမၤယဲလီၤဟီလီၤ. ဒီးနကဟးဃုကျဲလၢအသီတဘိဒီး နဘၣ်ကိးကသါက့ၤအီၤဒီးနမၤပ့ၢ်လီၤဝဲလဲၣ်. အဃိန့ၣ်ဒီးသံအမူအံၤဒီး တၢ်တခါန့ၣ်ဒီး ဘၣ်မၤတၢ်ခါ ကဘၣ်ဖီယၢ်တၢ်ခါန့ၣ်လီၤ. ဖီယၢ်ဖီယၢ်ဝဲဒၣ်တမုၢ်နၤအီၤယဲ မုၢ်နၤအီၤတထံချံၣ်ပၠး ထံချံၣ်ပၠး တတၢ်ဂိၢ်ပၠးသး တနဘၣ်ကုာ်ထီၣ်ပၠးနဂံၢ် တနဂံၢ်လၢာ် တနဘၣ်ကိးကသါ မ့ၢ်ဆိကမိၣ်ဝဲဒၣ်အီၤ အတူၢ်တယံာ်ဘၣ်. အဃိန့ၣ်ဒီး လၢတၢ်တပာ်သူၣ်ပာ်သးဘၣ် လၢတၢ်သူၣ်တမုာ်သးတမုာ်ဘၣ် ဘၣ်ဟဲကဲထီၣ်သးဒီးဒီပုၢ်ဝဲၢ်ဟ့ၣ်ပံၣ်ဖိန့ၣ် မ့မ့ၢ်လၢယတဂၤတၢ်ဆိကမိၣ်န့ၣ်ဒီး ကဘၣ်ဟဲကဲထီၣ်သးဒ်န့ၣ်. တၢ်မ့ၢ်သးလၢပမ့ၢ်ကွၢ်လၢတၢ်ဂီၤမူလၢ control လၢပှၤလဲၤယူၤန့ၢ်ဝဲဒၣ်လၢထံကျါတဖျၢၣ်န့ၣ်အပူၤဒီး အဝဲလၢအကဟဲက့ၤထီၣ်ကဒါဃီဒီး အဝဲတဖျါဘၣ်တၢ်န့ၣ် အဝဲဖျါလၢအဝဲကလဲၤလၢညါလၢညါလၢညါန့ၣ် တၢ်န့ၣ် အဝဲဖျါဝဲဟဲဆဲယါန့ၣ် အဝဲလဲၤလၢညါလၢညါန့ၣ် ယဆိကမိၣ်န့ၣ် အတၢ်ကဘၣ်ကွၢ်တမံၤ ယဆိကမိၣ်န့ၣ် မ့ၢ်အထၢၣ်ကဘၣ်ကွၢ် အကုကဘၣ်ကွၢ် မ့ၢ်အခီကဘၣ်ကွၢ် ကဘၣ်ကွၢ်အိၣ်တမံၤ ကဘၣ်ကွၢ်အိၣ်တမံၤလၢန့ၣ် ကဘၣ်ကိးကသါပၠးတၢ်လၢန့ၣ် တထံချံၣ်ပၠးတလီၤဘှံးယၤ ကဘၣ်ပလီပၠးသးဒ်န့ၣ် ယဆိကမိၣ်ဒီး အသးဘိန့ၣ် ကဘၣ်ကကတၢၢ်ဝဲန့ၣ်ဒီး အဝဲကဘၣ်ကိးကသါဘၣ်ဒီး လၢနကိးသါယဲန့ၣ်ဒီး ထံဝါလီၤနကိာ်ပူၤလဲၣ် ထံဝါလီၤနကိာ်ပူၤဘျီဒီး နမၤပ့ၢ်လီၤဘၣ် နယၤအံၤ ထံဝါလီၤနကိာ်ပူၤဘျီ တၢ်လၢထံန့ၣ် အလီၤယွၤတမံၤလီၤ လၢအကယွၤကဒါလီၢ်ခံန့ၣ် အဝဲအတယွၤကဒါလီၢ်ခံဘၣ်န့ၣ် အဝဲကဲဝဲဒၣ်တၢ်တဲတဖျၢၣ်လၢပှၤတဲစိၤတဲဒိဝဲဒၣ် ထံန့ၣ်အယွၤတမံၤလီၤ အတယွၤကဒါလီၢ်ခံဘၣ်အဃိန့ၣ် okay ယတၢ်ဂီၤမူ EP တ EP န့ၣ်ဒီး လၢယကပာ်ဖျါထီၣ်တၢ်ဂ့ၢ်တၢ်ကျိၤလၢအလီၤဆူလီၤဆီဒီး တအိၣ်နီတမံၤ အိၣ်ဝဲဒၣ်လၢဝဲပပဲာ်ထံနီၤဖး ဒီးပဟ့ၣ်ကူၣ်ဟ့ၣ်ကၢ်လီၤပသး ကန့ၣ်လီၤ. အဃိန့ၣ်ဒီး happy ဖိန့ၣ် ပကတဲဝဲဒၣ်ပအဲၣ်ဘၣ် ပအဲၣ်ဘၣ်ဒီးပဘၣ်ဖျါထီၣ်ပတၢ်သူၣ်ဘၣ်ဒိသးဘၣ်ဒိ အဝဲဒၣ်ကနီၤကနီၤန့ၣ်ဒုး အသုကဆိကမိၣ်ဒၣ်ဒ်န့ၣ် တၢ်လၢပအဲၣ်ဘၣ်န့ၣ်ယါ တၢ်လၢပအဲၣ်ဘၣ်ပှၤန့ၣ် ပဘၣ်မၤဘျုးလၢပှၤအဂီၢ်ယဲ. ပှၤတဂၤန့ၣ် အနီၢ်ကစၢ်တအိၣ်လၢၤဘၣ်နာ်က့သ့ၣ် ပကဘၣ်မၤဘျုးယဲလၢဟီလဲၣ်. ဒ်သိးလၢအနီၢ်ကစၢ်တအိၣ်ဘၣ်အံၤန့ၣ် ဒ်သိးလၢကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢအဂီၢ်တမံၤမံၤအသိးန့ၣ် ပကဘၣ်ဆိကမိၣ်ဒ်လဲၣ်. ဒ်သိးလၢအကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢ ဒီပုၢ်ဝဲၢ် happy ဖိအဂီၢ်အသိးန့ၣ် ပကဘၣ်ဟံးန့ၢ်ဝဲဒၣ် တၢ်ပလီၢ်သူၣ်ပလီၢ်သး တၢ်သ့ၣ်ညါလၢတၢ်ဟဲကဲသးတအီသ့ၣ်မတၤတကျါန့ၣ် တၢ်လၢပယူၤလီၤထံကျါ ပမၤသးဒ်န့ၣ် ပမ့ၢ်အိၣ်ဒ်န့ၣ်ဒီး အဝဲဒၣ် ပကဟဲက့ၤမၤထီၣ်ဝဲဒၣ်ခိၣ်လၢထံပ့ၤဃိန့ၣ် အတသ့ဘၣ်မၢန့ၣ် ပမ့ၢ်ဟံးန့ၢ်ဝဲဒၣ်တၢ်မၤလိဖဲန့ၣ်တခါန့ၣ်ဒီး အဝဲအခီပညီန့ၣ် happy ဖိအက့ၤနာ်က့လၢညါသ့ၣ် ဒီပုၢ်ဝဲၢ် happy ဖိန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်လီၤ လၢတခါန့ၣ် တမ့ၢ်လၢပအဲၣ်ဘၣ်ဒီပုၢ်ဝဲၢ် happy ဖိလံဒီး ပပာ်ဖျါထီၣ်ပတၢ်သူၣ်ဘၣ်ဒိသးဘၣ်ဒိ ပသူၣ်တမုာ်သးတမုာ်ဘၣ်ဒီး ပသူၣ်ဖှီၣ်သးဖှီၣ်သ့ၣ်မတၤတဖၣ်န့ၣ်ဒီး ယဆိကမိၣ်တၢ်တဖၣ်န့ၣ်ဒီး ဒီပုၢ်ဝဲၢ် happy ဖိန့ၣ် တဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်နီတမံၤ ခီပညီလၢတၢ်တဖၣ်န့ၣ် အခီပညီတအိၣ်နီတမံၤမံၤဘၣ်. ဒ်သိးလၢ ဒီပုၢ်ဝဲၢ် happy ဖိအနီၢ်ကစၢ်တအိၣ်လၢၤဘၣ် ဒ်သိးလၢကဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်လၢပအဲၣ်ဘၣ်အီၤအဃိန့ၣ်ဒီး ဒီးပကဘၣ်မၤဟံးန့ၢ်ဝဲဒၣ်တၢ်ဒိတၢ်တဲာ် ပကဘၣ်ဟံးန့ၢ်ဝဲဒၣ်တၢ်ပလီၢ်သူၣ်ပလီၢ်သး ပကဘၣ်ဟံးန့ၢ်ဝဲဒၣ်တၢ်သ့ၣ်ညါသ့ၣ်မတၤတဖၣ်န့ၣ် ပကဲဝဲဒၣ် ပမ့ၢ်မၤန့ၢ်တၢ်တဖၣ်န့ၣ်ဒီး ဒီးပှၤလၢကန့ၢ်ဘၣ်တၢ်ဘျုးတၢ်ဖှိၣ်တဂၤန့ၣ် မ့ၢ်ဝဲဒၣ်ဒီပုၢ်ဝဲၢ် happy ဖိန့ၣ် အခီပညီန့ၣ် ဒီပုၢ်ဝဲၢ် happy ဖိန့ၣ် အဝဲလဲၤစမ်းပြဝဲဒၣ်မး ယယၤန့ၣ်ဒီး မ့ၢ်တၢ်ဖံးတၢ်မၤသ့ၣ်မတၤတဖၣ်အံၤန့ၣ် မ့ၢ်အကလၢပှဲၤဧါ မ့ၢ်အတလၢပှဲၤဘၣ် အမ့ၢ်တလၢပှဲၤဘၣ်ဒီး ခီဒီး အဝဲကဲဝဲဒၣ်လၢတၢ်သ့ၣ်ညါတၢ်နၢ်ဟူလၢပှၤလၢအတလဲၤပူၤကွံာ်ဒံးဘၣ်တဖၣ် ကကဲထီၣ်ဝဲဒၣ်တၢ်သ့ၣ်ညါလၢပှၤလၢအသးသမူအိၣ်ဒံးတဖၣ် ဒီးပှၤလၢကဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်ဒီး ကဘၣ်မ့ၢ်ဝဲဒၣ်ဒီပုၢ်ဝဲၢ် happy ဖိ အခီပညီန့ၣ် ဒီပုၢ်ဝဲၢ် happy ဖိန့ၣ် အဝဲကဲပှၤမၤလိတၢ်ကစၢ်မး ယယၤန့ၣ် မ့ၢ်ယဲန့ၣ် ယတၢ်ဂီၤမူ EP တ EP ဒီး အဝဲ ယကဘၣ်ပတုာ်က့ၤဖဲအံၤလီၤနီၤ ဒီပုၢ်ဝဲၢ်သ့ၣ် တချုးလၢယပတုာ်ဒံးဘၣ်န့ၣ်ဒီး ယအဲၣ်ဒိးဟံးကညးဘၣ်နသု ယအဲၣ်ဒိးဟံးဘၣ်သးတၢ်မၤစၢၤလၢနသုအိၣ် ဒီးယအဲၣ်ဒိးတဲဘၣ်သးနသု တၢ်ခဲလၢာ်ခဲဆ့န့ၣ် ဒီးနသုမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါယၤ နသုမ့ၢ်အဲၣ်ဒိးဆီၣ်ထွဲယၤ ခီန့ၣ်ဒီး ဆီၣ်ထွဲဖဲယသးသမူအိၣ်ဒံးခါအံၤ ဒီးဟ့ၣ်ဂံၢ်ဟ့ၣ်ဘါဖဲယသးသမူအိၣ်ဒံးခါအံၤ နသုဟဲကွဲးလံာ်လၢတၢ်ဖီလာ်န့ၣ်ဒီး ယမ့ၢ်ထံၣ်လီၤဒီး ပှၤတဂၤန့ၣ် ဒ်န့ၣ် ဝဲဟ့ၣ်ဂံၢ်ဟ့ၣ်ဘါယၤ ဒီးကကဲထီၣ်ဝဲဒၣ်တၢ်သူၣ်မုာ်သးမုာ်လၢယဂီၢ် ဒီးကကဲထီၣ်ဝဲဒၣ်တၢ်ဖံးတၢ်မၤတၢ်ကြဲးစၢးဆူညါအဂီၢ်န့ၣ်လီၤ. Okay မ့ၢ်ယါန့ၣ် နသုဒိကနၣ်ကွၢ်သးနီၤ နသုဒိကနၣ်မ့ၢ်ဝံၤဒီးသးပ့ၤနီၣ် Okay မ့ၢ်ယါန့ၣ် နသုဒိကနၣ်ယၤ သုကဒိကနၣ်ဝံၤဒီး နသုပဲာ်ထံနီၤဖး သုပဲာ်ထံနီၤဖးဒီး နသုကွၢ်မ့ၢ် အဝဲအပ့ၢ်ဧါ မ့ၢ်တပ့ၢ်ဘၣ်ဟီဒီး ကနၣ်န့ၣ်လၢာ်တဂ့ၤ အမ့ၢ်ပ့ၢ်ဟီဒီး သးပ့ၤနီၣ်ဆီၣ်ထံဆး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်ယၤတက့ၢ်. လၢအရ့ဒိၣ်ကတၢၢ်တမံၤဟီန့ၣ်ဒီး ဒ်သိးလၢ ယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ ယမ့ၢ်ဆူလီၤတၢ်ဂီၤမူလၢအသီအသီ တၢ်ဂီၤမူအလီၢ်လံၤသ့ၣ်မတၤတဖၣ်န့ၣ်ဟီဒီး မ့ၢ်ဂ့ၤ ဒ်သိးလၢကလဲၤဖျါထီၣ်ဝဲဒၣ်နသုအိၣ် ကိးမံၤဒဲး ဒ်သိးလၢနသုတတပျၢ်ဘၣ်အဂီၢ်အသိးန့ၣ်ဒီး အဝဲသးပ့ၤနီၣ်ဆီၣ်လူၤပျၢ်ပိာ်ထွဲဟ့ၣ်န့ၢ်ဘၣ်လၢယၤတက့ၢ်. မ့မ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီးတဲက့ၤဖဲန့ၣ်လီၤ. လီၢ်ခံကတၢၢ်ဒီး ပဝဲဒၣ်ပကဲကညီမိၢ်ဖိ ပမၤတၢ်တမံၤတမံၤ ပတဲတၢ်တမံၤတမံၤသ့ၣ်န့ၣ် လီၢ်ခံကတၢၢ်န့ၣ် ပကဘၣ်ဆၢဂ့ၤဆၢဝါလီၤပသး. တၢ်ဆၢဂ့ၤဆၢဝါဒီး အိၣ်ဝဲဒၣ်လၢ ခုၣ်မုာ်ဘီၣ်ညီ ကဲတရံးလၢပှဲၤထီၣ်ထီ ကိးဒံနီၢ်ဂၤဒဲးလၢကိး တၢ်ဘျုး.